ဖီပၢ်လၢထိစဲးဒိလၢဒိကလံၤ, ကယဲၢ်မုၣ်ကယဲၢ်ခွါဧၢ လၢဖီပၢ်ထိစဲးဒိကလံၤ, နံၤမ့ၢ်ဘၣ်ဖီအါဂီၢ်ဂံၢ်, လၢနံၤမ့ၢ်ဘၣ်ဖီအါဂီၢ်ဂံၢ် လ့လ့လ့ နံၤမ့ၢ်နံၤမ့ၢ်ဘၣ်ဘုလီၤနၤလီၤကိးဘီ, ကယဲၢ်မုၣ်ကယဲၢ်ခွါဧၢ လၢနံၤမ့ၢ်ဘၣ်ဘုလီၤကိးဘီ, တနံၤလဲၤလၢတၢ်ဒၢဖီလၢတရူးနၤနၤအီၤန့ၣ် လ့လ့လ့ မၤဘိမၤဘိ စီၤတရူးနီၤလၢနီၢ်ဘှဲလီၤ, ကယဲၢ်မုၣ်ကယဲၢ်ခွါဧၢ လၢမၤဘိစီၤတရူးနီၢ်ဘှဲလီၤ, နီၢ်ပှၤနၢတၢ်ကဘှဲကၠီလၢနီၢ်ပှၤမၢတၢ်ကဘှဲကၠီ မၤဘိမၤဘိ စီၤတရူးနီၤလၢနီၢ်ဘှဲမး, ကယဲၢ်မုၣ်ကယဲၢ်ခွါဧၢ လၢမၤဘိစီၤတရူးနီၢ်ဘှဲမး, နီၢ်ပှၤမၢတၢ်ကဘှဲယၤလၢတရူးနၤနၤအီၤန့ၣ်, တရူးနၤနၤအီၤန့ၣ် สุริโยไทยไขแสงบอกแจ้งแล้ว เสียงวิหคร้องเจิวแจ้วแสวงหา ซึ่งอาหารทะยานไปในนภา หมู่ปักษายังขยันหมั่นหากิน ท่านที่รักจะนอนซบอยู่ใยเล่า ตื่นแต่เช้าเพื่อเกลาจิตเป็นนิจศิลป์ แสวงธรรมพระสัมมาเป็นอาจีน ชำระล้างซึ่งมลทินออกจากใจ ขอนอบน้อมแด่พระรัตนตรัย อันมีพระพุทธ พระธรรม พระสงฆ์เป็นที่เคารพสูงสุด ขอถวายความเคารพ พระเถรานุเถระครูบาอาจารย์เจ้าที่ฮับฟัง วิทยุทุกคลื่นทุกสถานี เจริญพร คณะศรัทธาสาธุชนคนดีตังหลาย รายการเสียงธรรมจากวัดจันทร์ ออกอากาศที่สถานีวิทยุวัดจันทร์ อำเภอกัลยาณิวัฒนา จังหวัดเชียงใหม่ กระจายสู่สถานีต่างๆ ทุกวันเสาร์เวลา 5 โมงเช้าถึง 6 โมง โดยการจัดการเชื่อมสัญญาณของคลื่นสีขาว นำโดยท่านอาจารย์ พระครูอภิวัฒนวิกรม ท่านอาจารย์บรรยง วัดปากตังเจริญ เป็นเก๊าเป็นประธาน ในการเชื่อมสัญญาณไปสู่สถานีต่างๆ ก็ขอได้รับความขอบคุณอนุโมทนา มีครูบาอาจารย์ได้มาอู้มาจาสาระธรรมต่างๆ แต่ละวันแต่ละวัน แต่ก็สถานีวิทยุแต่ละคลื่นก็ฮับต่อๆ กันไป แต่รายการเสียงธรรมจากวัดจันทร์ก็จะเป็นภาคภาษาปกญอในหนึ่งเดียว อาทิตย์ละชั่วโมง ทุกวันเสาร์เวลาตอนเช้า เพราะฉะนั้นก็เวลาก็มีน้อยนิดนะ ก็ขอเข้าสู่รายการเป็นลำดับต่อไป ဆၢတၢ်အိၣ်မုာ်တၢ်အိၣ်ခုၣ် တၢ်ဘၣ်မုာ်သးဖှံ တၢ်အိၣ်ဆူၣ်အိၣ်ချ့ တုၤလၢပုၢ်ဝဲၢ် မုၢ်ဂၤဖါတံၢ်ဖံဖု လၢလၢ်လၢထး လၢဘူးလၢအစ့ ကီလၢ်ဂၤကီလၢ်တီ တၢ်ဆၢကတီၢ်လၢဂီၤနီၢ်ခုၣ် လၢမုၢ်ဃုနံၤ တၢ်ဆၢကတီၢ်လၢ 8 နၣ်ရံၣ်တုၤလၢ 6 နၣ်ရံၣ်လၢဂီၤနီၢ်ခုၣ် တၢ်ဆၢကတီၢ်လၢဂီၤနီၢ်ခုၣ် တၢ်တဲတီၢ်ခဲအံၤဆူညါပၤန့ၣ် တလါခံလါယီၤ ကတုၤလီၤတၢ်ဂုာ်ခါလံ တၢ်ဂုာ်ကး တုၤတီၢ်ဂီၤနီၢ်ခုၣ် တၢ်ဂုာ်ရံၣ်ရံၣ်ဒ်လီၤ မူခိၣ်ဒီးတၢ်ဘၣ်ကလၢၢ်ခီလံ မ့ၢ်ကအိၣ်ဒ်ပူၤတီပူၤတီဒ် တမ့ၢ်ကဲတၢ်စူၤခါလၢၤဘၣ် လဲၤလၢတၢ်ဂုာ်ခါလံ မ့ၢ်ယၤဒီးမူခိၣ်န့ၣ် ကအိၣ်ဒ်ပူၤတီပူၤတီ မ့ၢ်ယၤအါလၢအစီထီၣ်ကီးလံ တိၢ်နီၣ်လီၤစးဒီးလံနီၤ လၢဂီၤနီၢ်ခုၣ် မုၢ်ဂီၤခီဒီးတဂီၤညါအံၤလၢ မုၢ်နံၤမုၢ်သီ 20 လံနီၤ, မုၢ်နံၤမုၢ်သီ 20, လါနီလီၤဝဲဒၣ်တသီလံ, လါနီလီၤတသီ, 2064 အလီၢ်ခီနံၤ ကဲမုၢ်နံၤ လါဒိၣ်လါပှဲၤ, လါဒိၣ်လါပှဲၤ, ကဲမုၢ်နံၤလၢ ပမ့ၢ်ကဲလၢကၠီၣ်တဲၣ်, ပသ့ၣ်ညါလၢကၠီၣ်တဲၣ်တၢ်ဂ့ၢ်တၢ်ဂ့ၢ်, ယိၤတၢ်ဂ့ၢ်တၢ်ဂ့ၢ် ကဲမုၢ်နံၤ ပကိးလၢပပျၢ်, ပျၢ်လီၤတၢ်လၢထံကျိပူၤ, တၢ်ဒၢးတၢ် ပူတၢ်ဖီ, နဲဘူၣ်နဲဃီး, ကိးဝဲလၢ ลอยกระทง, ลอยกระทง, မ့မ့ၢ်ယိၤဒီးကိးဝဲလၢ เดือนยี่ เดือนยี่เป็ง เดือนยี่เป็ง ลอยกระทง ပှၤညီန့ၣ် အဘၣ်လၢ လါနီၤ, လါနီၤပှဲၤ, အါနီၤ တဲ က တဲ တၢ်လါညါအံၤန့ၣ် မ့ၢ်လါနီၤပှဲၤ မ့ၢ်လါပျုၤပှဲၤလဲၣ်, ဘၣ်နီၢ်နီၢ်ကတဲလၢလါပျုၤပှဲၤ, ဘၣ်နီၢ်နီၢ်တဲလါနီၤပှဲၤ တဲတၢ်အံၤ တၢ်လၢပှၤညီက ဘၣ်ဘျီ အဂၤ တၢ်ဟးစုအသး ဂီၤယိၤန့ၣ်ဒီးဟးစုအသးဒီးက့ၤ, ပမ့ၢ်တဟးစု, ပမ့ၢ်တစုဒီးတၢ် ဟးစုဘၣ်ဒီး ပကလဲၤတံၢ်တံၢ်, အတၢ်လဲၤတံၢ်တံၢ်တံၢ်ဝံၤ ပဘၣ်ထုး, ယိၤန့ၣ်အတၢ်မၤသးဒ်န့ၣ်က့ၤ, တနံၤ ပမၤလွံၢ်နံၤတခါန့ၣ် လွံၢ်နံၤယဲၢ်နံၤဒၣ် အကဘၣ်ထုးအသးတဘျီ, လါဃီခံလါ လါ12လါ ယိၤတၢ်အိၣ်ဒီး, ယိၤတၢ်အိၣ်, ဘၣ်ဘျီလါဃီကိးဝဲ เดือนแปดสองหน เดือนสิบสองหน န့ၣ် တၢ်နံၣ်ညါန့ၣ် အတၢ်အိၣ်ခံဘျီ ခံလါသီလၢအသး, မ့ၢ်တမၤဝဲဒ်န့ၣ် အတၢ်လဲၤတံၢ်တံၢ်န့ၣ် အတဘၣ်လၢအသး, ပကတဲတၢ်ကိၢ်ခါန့ၣ် တၢ်ကိၢ်ခါမ့ၢ်စးန့ၣ် ပကိး เดือนเจ็ด เดือนเจ็ด န့ၣ်လီၤ, လၢတၢ်ကိၢ်ခါ မ့မ့ၢ်လၢ အကဘၣ်လၢအသးဒီးကၠီၣ်တဲၣ်တၢ် ပမၤ ธันวา အံၤလဲၣ်, မ့ၢ်လါပျုၤန့ၣ် ကဘၣ်ဖဲ ธันวา န့ၣ်, အကဘၣ် အကဒိၣ်ဆံးလၢအသး ธันวา မကလါဒိၣ်ဒိၣ်ဆံးဆံး, ပလဲၤလၢမကလါဒိၣ်ဒိၣ်ဆံးဆံးအီၤ, ယိၤတၢ်န့ၣ်ကဘၣ် เดือนสี่ ပမၤမးန့ၣ် မ့မ့ၢ်ပှၤကညီတၢ် တၢ်လါညါအံၤ ယိၤကၠီၣ်တဲၣ်တၢ် พฤศจิกา ယိၤတၢ်န့ၣ်က เดือนยี่ ပှၤကညီန့ၣ်ဒီး လါနီၤ, အန့ၣ်ပကတဲဂၤကဘၣ်မးန့ၣ်ကမးန့ၣ် မ့ၢ်မၤလါပျုၤဒီးလဲၤဒီး တုၤလၢ ธันวา ကဘၣ် ပတၢ်ကလဲၤဘၣ်လၢတလ့ၤဒီးလံ, မ့ၢ်မၤလၢ အဂၤ လါပျုၤဒီးပတၢ်ကချ့တဒီး ချ့ဂၤနီၢ်ဃီလဲၣ် ချ့ဂၤနီၢ် အဝဲတၢ် လါ တလၢာ်ဒံးနီၤ အိၣ်ဒံးတလါဒံး, အိၣ်ဒံးတလါဒံးတဘၣ်လၢသးမဲာ် ဒ်န့ၣ် မၤလၢလါနီၤ, လါနီၤပှဲၤန့ၣ်လီၤ ဒ်န့ၣ်ပလါနီၤပှဲၤကမၣ်နံၤန့ၣ် အကဘၣ်လၢသး မ့ၢ်လါပျုၤပှဲၤဒီး ချ့လၢာ်လၢာ်ဒီး တခါန့ၣ်မၤသးဒ်န့ၣ်, ဟဲလၢနၢ်ပၢၢ်ပတၢ်ကိးမံၤကိးကၢ်န့ၣ် အကဲတၢ်ပူၤထီၣ်မၤထီၣ် တၢ်လၢနံၣ်လၢလါန့ၣ် မ့ၢ်ကလၢအဂၤ လါထီၣ်လါလီၤ လါထီၣ်လါလီၤ လဲၤဒၣ်ဝဲရံဒၣ်ဝဲဒ်န့ၣ်, ရံ မ့ၢ်ကဒီး အဘၣ်ဒၣ်ဝဲဒ်န့ၣ်, မ့ၢ်ကပလၢပၢ်မၢလၢအဘၣ်လၢအသးန့ၣ် ခီပညီအညီလီၤလီၤ အညီလၢ ပဖးလၢအသး တၢ်ခါန့ၣ် ကမၤသးဒ်အံၤဒ်အံၤန့ၣ်န့ၣ် ပမ့ၢ် နံၣ်လါမ့ၢ်တအိၣ်ဘၣ် ပဖးလၢအသးတသ့ဘၣ်န့ၣ် တၢ်ခဲလီၤခဲလဲၣ်တၢ်လဲၤဒၣ်ဝဲ, ကိးမံၤကိးကၢ်လဲၤဒၣ်ဝဲ အန့ၣ်ဒီး ဟ့ၣ်လၢနၢ်ပၢၢ်ဒ်န့ၣ်နီၤ နၢ်ပၢၢ်ဒ်န့ၣ်, ပှၤတၢ်ကိးမံၤကိးကၢ်ဟးစုအသး ကိးမံၤကိးကၢ်နံၣ်လါဟးစုအသး တၢ်ဟူးတၢ်ဂဲၤ တၢ်ဆိမိၣ်တၢ်ဆိကမိၣ် တၢ်အိၣ်တၢ်ဆိးဟးစုအသးကိးကၢ်ဖး, တၢ်တဟးစုအသးတသ့နီတမံၤဧါ, ပလိၤပယီၢ်ဟးစုအသး, တၢ်တဲလၢပခုထီၣ် ပဒံဖိသၣ် ပပှၢ်ပှၢ်ပှၢ်ဟးစုအသး ဟးစုအသးတုၤလၢပပှၢ်ပသံ တၢ်လၢနံၣ်လၢလါဟါစုအစး ဆီကလဲာ်အစး မ့ၢ်တဲတၢ်ဂ့ၢ်တၢ်ဂ့ၢ် တၢ်လုၢ်တၢ်လၢ်ဟါစုစးကီၢ်ကၠးဖး တၢ်ဂ့ၢ်တၢ်ဂ့ၢ်တမံၤတမံၤတကးတကး နဟါစုအစး နကလီၤတဟါစုအစးဘၣ် နကွၢ် နမ့ၢ်ထိၣ်သတြီၤဒီးတၢ်လၢညါန့ၣ် ပဂ့ၢ်ပဂ့ၢ် လၢညါန့ၣ် လၢထီၣ်ပှဲၤထီၣ်တၢ်စူၢ်တၢ်နာ် တၢ်စူၢ်တၢ်နာ် တၢ်ဘူၣ်တၢ်ဘါ တၢ်အဲၣ်တၢ်ကွံ တၢ်ဖံးတၢ်မၤ တၢ်မၤမုာ်မၤဝဲ ကိးမံၤကိးကၠးန့ၣ် လၢထီၣ်ပှဲၤထီၣ် ပကိးလၢအဆၢ, အဆၢဒ်လၢအဆၢတ့လၢပကိး เข้มข้น เข้มงวด တၢ်ဒုၣ်တၢ်ထူ တမံၤတမံၤတကးတကး ဒီးစံၣ်ထီၣ်စံၣ်ထီၣ် ဒီးဟါစုစး ကကြူၢ်လီၤ ကကြူၢ်လီၤ ကကြူၢ်လီၤတုၤထီၣ်က့ၤ ဘၣ်မံၤပစၢ်ဆီကလဲၤက့ၤအသး တၢ်ဂ့ၢ်တၢ်ဂ့ၢ်ဘၣ်မံၤပစၢ်လၢက့ၤဝဲဒၣ်လီၤမၢ်က့ၤဝဲ ဒီးတၢ်လုၢ်တၢ်လၢ် တၢ်ဂ့ၢ်တၢ်ဂ့ၢ်တမံၤတမံၤတကးလၢပကဲပှၤကူပှၤကညီ ကီၢ်ကၠးတမ့ၢ်ပပှၤကညီ ကၠီၣ်တဲတၢ်လီၤမၢ်အိၣ်က့ၤ ယိၤတၢ်လီၤမၢ်အိၣ်က့ၤ တလီၤမၢ်အိၣ်ဒီးဟါစုအသး ဆီကလဲၤအသး ပှၤကညီပဝဲဒၣ်ဒ်န့ၣ်က့ၤ ပဂ့ၢ်ပဂ့ၢ် ပလုၢ်ပလၢ် ပတကးစူၢ်တၢ်နာ်လၢခံလၢပျၢၤလၢညါ ဆၢတ့လၢ်လၢ် ဒီးအိၣ်ဝဲတမံၤ အိၣ်ဝဲစ့ မ့ၢ်မၤဆၢအိၣ်စ့ မၤကြူၢ်အိၣ်နး မ့မ့ၢ်လၢတီၢ်ခဲဘၣ်မ့ၢ်မက မၤဆၢအိၣ်တစ့လၢၤ ဘၣ်ဘၣ်မၤလီၤကကြူၢ်တနီၤ ဘၣ်မ့ၢ်ဘၣ်က လီၤမူလီၤမၢ်ဂ့ၤ တၢ်လုၢ်တၢ်လၢ်လၢအလီၤမၢ်ဂ့ၤ ခုထီၣ်ခုလီၤ ဘျုးလၢ်မံၤဘျုးလၢ်ကၠး ဒ်သိးတၢ်မၤဃဲလၢညါခါပှၤကညီလီၤ အထူအတံၢ်တူၢ်အတဲန့ၣ် ပှၤကညီန့ၣ် မၤဃဲကရၢကိးဂၤဖး မ့ၢ်ပိာ်မ့ၢ်ကၠီ မၤဂၤမံၤဂၤကၠး မၤကိးဂၤ တီၢ်ခဲနဂၤလီၤ အတအိၣ်လၢၤဘၣ် လီၤမၢ်ဂ့ၤ ပတမၤဃဲအီၤလၢတၢ်လၢ ဆီကလဲၤက့ၤ ဆီကလဲၤက့ၤလၢတၢ်ဘူၣ်တၢ်ဘါ မၤဘူၣ်မၤဘါက့ၤတၢ် ဟံးက့ၤတၢ်ဘူၣ်တၢ်ဘါ ဟံးက့ၤတၢ်သိၣ်တၢ်သီ စူၢ်က့ၤနာ်က့ၤ လၢထူယွၤလၢအသီတဂၤဒီး ထူယွၤန့ၣ် ခီပညီတၢ်ထံတၢ်တီ တၢ်ဘူၣ်ခိၣ်တၢ်ဘါခိၣ် ထူယွၤ အါအါဂၤ လၢပှၤကညီလၢပျၢၤ ဘူၣ်ထူဘါယွၤ အိၣ်ဝဲဒၣ်တဂၤ တမ့ၢ်พระเยซู တမ့ၢ်พระพุทธเจ้า တမ့ၢ်พระอัลเลาะห์ ပှၤကညီယွၤလၢညါ အိၣ်ဝဲ တီၢ်ခဲဘူၣ်ဂ့ၤဘါဂ့ၤယွၤတဂၤကဲဒီး ဘါဂ့ၤ အဂၤ พระพุทธเจ้า တနီၤ ဘါဂ့ၤ พระเยซู တနီၤ အန့ၣ်န့ၣ် ပကိးတၢ်ဆီကလဲၤအသး ဆီကလဲၤ တၢ်ဂ့ၤတၢ်စူၢ်တၢ်နာ် ကနၣ်ဂ့ၤတၢ်သိၣ် ကနၣ်တၢ်သီ အဃိဒီးတၢ်ဂ့ၢ်တၢ်ဂ့ၢ်ဘၣ်မ့ၢ်ကၢ်လၢမၤစ့ဒီးမၤ စကြဲးစကြဲး ဘၣ်မ့ၢ်ဘၣ်ကၢ်ဒီး တဘၣ်လီၤသးလၢၤဘၣ်ဒီး ကဂ့ၢ်တမၤလၢၤ အန့ၣ်ပှၤကညီဟးစုအသး ပမ့ၢ်တဲတၢ်ဟးစုတၢ်ဆီကလဲၤအသး ဆီကလဲၤအသး အန့ၣ်တၢ်စူၢ်တၢ်နာ်ဒီးဟးစုအသး ဆီကလဲၤအသး တမံၤတမံၤတကးတကး တၢ်အိၣ်တၢ်ဆိးဆီကလဲၤအသးဒီးက့ၤ တၢ်ဖံးတၢ်မၤတၢ်မၤမုာ်မၤဝဲ လၢခံလၢပျၢၤပမၤတကး မၤမုာ်မၤဝဲမၤဆံးမၤဃုာ် တမံၤတမံၤဘၣ်မုာ်အီၤစုကဝဲၤခီၣ်ကဝဲၤ တၢ်ဃ့ၢ်တၢ်ဟးတၢ်လဲၤတၢ်က့ၤ ပဘၣ်မုာ်အီၤလၢပကစၢ်မုာ်အီၤပဆူၣ်ပချ့ရၣ် တီၢ်ခဲလီၤ ဆူၣ်ချ့န့ၣ်မုာ်အီၤစှၤလီၤ မုာ်အီၤဂ့ၤလၢစုကဝဲၤခီၣ်ကဝဲၤလၢအသီ တၢ်လဲၤတၢ်က့ၤ မုာ်အီၤလိၣ်မုာ်အီၤလ့ၣ်မုာ်အီၤကဘီ လဲၤတၢ်က့ၤတၢ်ညီ ဒီးတၢ်ညီဒီးတၢ်နးအိၣ်ဖဲန့ၣ် တၢ်လီၤကီလီၤခဲဒီးအိၣ်ဒီးဖဲန့ၣ် ကဲကီၢ်မံကီၢ်စး မ့ၢ်ယၤဒီးတၢ်ဆၢကတီၢ်လဲၤဝဲဒၣ် ဒီးပလဲၤဖီၣ် ပမၤဖီၣ် လဲၤဝဲဒၣ်ဘၣ် ဘၣ်မ်ဖဲ အကြၢးတၢ် မ့မ့ၢ်အိၣ်ဒီးသူၣ်တိၢ်ထံသးတိၢ်ထံ မ့မ့ၢ်အိၣ်ဒီးတၢ်စံၣ်ခီစံၣ်ညါအဂ့ၢ်အကျိၤ ဒီးပမုာ်အီၤပတအိၣ်မူဒီး လဲၤဝဲဒၣ်မုာ် လဲၤဝဲစ့ လဲၤဝဲဘၣ်ဂ့ၤ, မုာ်အီၤမ့ၢ်တမုာ်တဘၣ်ဘၣ်ဒီး ဘၣ်ဘျီတိၢ်နီၣ်တၢ်လီၤကီလီၤခဲဒၣ်က့ၤ, တၢ်ဂ့ၢ်တၢ်ဂ့ၢ်တမံၤတမံၤတကးတကး လီၤဘၣ်ဃံးဒီးဃံး, လီၤဘၣ်ပြးဒီးပြး, လီၤဘၣ်ဆီကလဲၤဒီးဆီကလဲၤ, ဆီကလဲၤအဘၣ်, ဆီကလဲၤလၢအဘၣ်ဒီး ထံဒီးကီၢ် ဒီးဘီဒီးမုၢ် တၢ်ဆၢကတီၢ် အန့ၣ်ဒီး ကီၢ်မံကီၢ်စးန့ၣ် ပကိး အဆီကလဲၤအသးမုာ်လၢတၢ်အိၣ်သ့ၣ်, ပှၤကညီန့ၣ်ဒ်န့ၣ်က့ၤဒီး တၢ်လၢခံလၢပျၢၤန့ၣ် ပမ့ၢ်မၤလိဘၣ် နမ့ၢ်မၤလိဘၣ်ဒ်သိးဖိသၣ်ဖိမၤလိဘၣ် ประวัติศาสตร์ မ့ၢ်အဂၤ တၢ်လဲၤတၢ်က့ၤလၢ ပှၤကူပှၤကညီ, ပှၤကညီလၢညါန့ၣ် လီၤဆီ, ဆီကလဲၤအသးဖီၣ် တၢ်ဟးစုသးခံပှ့ၤကွ့ၤကွ့ၤ, န့ၣ်တၢ်အိၣ်တၢ်ဆိး တပထံပကီၢ်မး, ထံကီၢ်လၢညါန့ၣ် မ့ၢ်လၢ ဖံကၠိဖုကၠိ လၢညါဃၣ် တၢ်အိၣ်တၢ်ဆိးလၢ ထံလၢကီၢ်လၢဇံာ်လၢဃီ အိၣ်ဒီးတၢ် နါတကး အမုၢ်တကး, မ့မ့ၢ်တုၤလၢပှဲၤတီၢ်ခဲဘျီ တၢ်အညီ တၢ်ညီရၣ် ကိးမံၤကိးတၢ်န့ၣ်ညီ, မ့ၢ်ယတၢ်မုၢ်န့ၣ်ဒီး အအိၣ်ဒီးတကးဒီးက့ၤ, မုၢ်စှၤလီၤ အမုၢ်အါထီၣ်န့ၣ်ဒီး တဘၣ် ဆီကပကိးညီလဲၣ် ထိးစကြီရၣ်လဲၣ်ဘၣ်, ပထိးစကြီ ပခုဒီးတၢ်ကၠိန့ၣ် ပတၢ်တမုာ်ဒီးဝဲ တမီၢ်အံၤ လၢခံလၢညါကမၤသးဒ်လဲၣ်, အန့ၣ်ခါန့ၣ်ဒီး ပမ့ၢ်ဆိကမိၣ်ဒီး အဂၤ မၤတသ့လၢၤက့ၤဘၣ်, လၢအိၣ်ဒ်လဲၣ်ဒီးဒ်န့ၣ်, အါနီၤလၢသးမံသးပှၢ်ဒီး တိၢ်နီၣ်ဘၣ်, တိၢ်နီၣ်ဘၣ်, ဘျုးလၢ် ပကိးဘျုးလၢ်ကၠိ, ဘျုးလၢ်ကၠိပှၢ် အန့ၣ်တမံၤတမံၤတကးန့ၣ် တၢ်ဟးစုအသး, တၢ်ဂ့ၢ်တၢ်ဂ့ၤတၢ်လၢတၢ်လၢ် ဒီးသိးတၢ်ကၠီၣ်တဲာ်တၢ်ဒ်န့ၣ်ဒီးက့ၤမး, ဒ်သိး ลอยกระทง အံၤနီၤ ဟါလီၤခီနံၤ ဟါလီၤခီ ลอยกระทง အန့ၣ်ဟးစုအသးက့ၤ လၢညါန့ၣ် ပမၤလီၤဆီနီၤ, သိသံန့ၣ် မၤဝဲဒၣ်ဒီးပၢ်တုၤလီၤထီၣ်ဘး, အိၣ်ဒီးတၢ်လိာ်ကွံာ်တၢ်လိာ်ကွဲတၢ် အဂၤအဂ့ၢ်အဂ့ၢ်, တမံၤတကးတကး, မၤကဲဘုဝဲဒၣ်ဒီးတၢ်ဘူၣ်တၢ်ဘါ, နုာ်ဃိာ်နုာ်ဘၣ်, ကနၣ်တၢ်သိၣ်ကနၣ်တၢ်သီ, ဝံၤဒီးတုၤမုၢ်ဝဲ လၢညါပမ့ၢ်ကွၢ်လၢ လၢညါဃၣ်နီၤ, ထံၣ်ဘၣ်တၢ်ကံၢ်တၢ်ဂီၤလၢညါဃၣ်ဒီးတၢ်မုၢ်တကး, မ့ၢ်တီၢ်ခဲဒီး အတၢ်မုၢ်ဒီးဝဲတကးဒီး မ့ၢ်ဒီးဘၣ်ယိၣ်ရၣ်ကဲတၢ် တီၢ်ခဲအံၤ, အန့ၣ်တၢ်ကိးမံၤကိးကးန့ၣ် ဟးစုအသး, နဖီၣ်မုၢ်ခံဘီခံ, ဒီး ဟ့ၣ်လၢပနၢ်ပၢၢ်, ဟ့ၣ်လၢနၢ်ပၢၢ်, ခီဖျိမ့ၢ်နၢ်ပၢၢ် မ့ၢ်ခီဖျိမ့ၢ်သ့ၣ်ညါဒီး ဆိကမိၣ်တၢ်ကိးမံၤကိးကးန့ၣ် တကဲတၢ်ကီတၢ်ခဲ, တမ့ၢ်တၢ်လီၤအုးလီၤစၢၤနီတမံၤနီတကးဘၣ်. အန့ၣ်တမံၤဒီး မၤစကံၢ်မၤသကိး, အိၣ်စကံၢ်အိၣ်သကိး လၢတၢ်ဟးစုအသး, ပဟ့ၣ်လၢပသ့ၣ်ညါလီၤပသး, ပကတိၢ်တ့လီၤသး သ့ၣ်ညါလီၤသးလၢပကဲပှၤကညီ, ပကဲပှၤကညီဒီးပသ့ၣ်ညါလီၤသး ကဲပှၤကညီ ပဂံၢ်ပဂ့ၢ်ပလုၢ်ပလၢ် လဲၤခါလဲၣ်လၢမၤစဲဒီးမၤစၢၤလီၤသး, လဲၤခါကတီၤစၢၤလၢ ကတီၤစဲဒီးကတီၤစၢၤလီၤသး လဲၤခါမ့ၢ်တစဲလၢၤဘၣ် ဒီး ဘၣ်နီတမံၤကက့ၤ ဒီးဘၣ်ဆီကလဲာ် ဘၣ်ကၢက့ၤဘၣ်ပြးက့ၤတနီၤလၢအကြၢးလၢအတၢ်, မ့ၢ်တကွၢ်အံးကွၢ်ဆွဲ မ့ၢ်တကတီၤနီတမံၤနီတကးလၢၤဘၣ်ဒီး အဂၤလီၤသးဂီၤဒီးက့ၤ, လၢဒီတမံၤဒီးက့ၤ, အန့ၣ် တၢ်ဆၢကတီၢ် လၢတၢ် တီၢ်ခဲအံၤ, လၢတီၢ်ခဲအံၤန့ၣ်ဒီးတၢ် ပတဲန့ၣ် ပတဲလၢတၢ်ဆီကလဲာ်အသးလၢတၢ်အိၣ်တၢ်ဆိးလၢပကဲပှၤကူပှၤကညီဟီၣ်ခိၣ်ချၢတဘ့ၣ်ညါအံၤ ကီလၢကလုာ် ကီလၢကလုာ် ဒီးတၢ်လၢတၢ်ခိၣ်တၢ်ဃၢၤဒီးမး, ပကိးလၢ ธรรมชาติ สิ่งแวดล้อม မး, ဟးစုအသးဒ်တၢ်ဂၢၢ်န့ၣ် တၢ်ဂၢၢ်န့ၣ် လၢခံလၢညါန့ၣ် ကဘၣ်လါမ့ၢ်ကမံလီၤ. မ့ၢ်ဆၢထီၣ်ခီၣ်ထံးဖဲလါနီၤယၣ်, လါနီၤလါပျုၤ, တလ့န့ၣ်တၢ်ဂၢၢ်, တၢ်တဲမူခိၣ်မ့ၢ်စူၤန့ၣ် မူခိၣ်န့ၣ် အကစူၤဖဲလၢၢ်ဖဲဆံမုၢ်ဒီးဆံဆး, ပမ့ၢ်ကွၢ်လၢတၢ်ခဲဒီး တဘၣ်ဒံးက့ၤ, ဘၣ်, ပမ့ၢ်မၤဒ်သိးဘၣ်, ဘၣ်ဒံး, ဆံမုၢ်ဆံဆးလါနီၤန့ၣ်ဒီး ပကူၣ်လီၤဘုလံဒီး မူခိၣ်တစူၤလၢၤ မ့ၢ်တၢ်ခဲဒီးလါနီၤလံ မူခိၣ်စူၤအိၣ်ဒံးန့ၣ် တၢ်ဘၣ်မံဘၣ်ကဟးစုအသးယီၤ, ဟးစုအသးလၢ အဂၤလၢ ပကိးလၢ ကလံၤစိးဂီၤ, ကလံၤစိးဂီၤ, ဘၣ်ဘျီ တၢ်ဂၢၢ်န့ၣ် အကစံၣ်ဧါ, ဘၣ်ဘျီတၢ်ကၠိစံၣ်, ဘၣ်ဘျီတၢ်ကိၢ်စှၤ, အန့ၣ် အတပီၢ်လီၤဂာ်လၢသးဒီး အဟးစုအသးဒိၣ်ဆံးဒိၣ်ဆံး, လၢလါသၢခါန့ၣ်ဒီးမူခိၣ်စူၤအိၣ်, တၢ်ကိၢ်ခါန့ၣ်မူခိၣ်စူၤအိၣ်, မၤသးဒ်န့ၣ် ပ တလဲၤပူၤတဂ့ၤ တၢ်ကဂၢၢ်ဘၣ်ဘျီ တၢ်ကိၢ်အိၣ်ဒီးကဲး, မ့ၢ်ကဒီးတၢ် မုၢ်ဆါခီဒီးတၢ်ကိၢ် မုၢ်နၤခီတၢ်ဂၢၢ်, အန့ၣ်ဆီကလဲၤအသးကီၢ်ကး, အန့ၣ်လၢတၢ်အိၣ်တၢ်ဆိး ပကိးလၢ တၢ်ခိၣ်တၢ်ဃၢၤ တုၤလီၤဂာ်လီၤသးလၢက့ၢ်လၢၤဘၣ်, အန့ၣ်ဒီး ပကိးလၢ ပကဘၣ်သုးသး နၢ်ပၢၢ်ခီဖျိ ပကိးမ့ၢ်တဲလၢ ယိၤကၠီၣ်တဲၣ် ပကိးပဘၣ် ปรับตัว ဘၣ် ปรับตัว ဒီးတၢ် ဒ်ပလိၤပယီၤအံၤန့ၣ် တၢ်ကိၢ်တၢ်ဂၢၢ် ပမ့ၢ် ปรับตัว မ့ၢ်တသ့ဘၣ် မ့ၢ်တသ့ဒီးဘၣ်ဘျီ ပဆိးက့ တၢ်ခီန့ၣ်က့ တၢ်အိၣ်တၢ်ဆိးဟးသုးသး ပမ့ၢ် ปรับตัว မ့ၢ်တဘၣ်ဘၣ်ဒီးဘၣ်ဘျီ ပလီၤကီလီၤကဲး န့ၣ်ပဘၣ်မၤပသးဆူၣ် ပဘၣ်နၢ်ပၢၢ်အီၤ, နၢ်ပၢၢ်အီၤဝံၤဒီး ပခီဖျိအီၤဝံၤဒီး ပမၢလၢပသူၣ်ဆူၣ်သးဆူၣ် ပဆူၣ်နုာ်အီၤဒီး ပနၢၤအီၤ, ပမၢနၢၤအီၤ, စးခီတၢ်ကၠူတၢ်ဆးန့ၣ် တၢ်ကၠူတၢ်ဆးဟဲန့ၣ် နဂၤလဲၣ်လၢပကိးအကိးဝဲဒၣ်လၢ အ ภูมิต้านทาน အ ภูมิต้านทาน မ့ၢ်အိၣ်တရး ဒ်သိး ฉีดวัคซีน วัคซีน န့ၣ်ယီၤ အမၢလၢပ ภูมิต้านทาน အိၣ်အါထီၣ်န့ၣ် ဒ်သိးအမၤနၢၤတၢ် အဂၤတၢ်ကၠူတၢ်ဆး နဂၤတအိၣ်အါလဲၣ်ဒီး ဒ်သိးအနၢၤဝဲဒၣ် အနၢၤဝဲဒၣ် မ့ၢ်စှၤဒီး မၤတနၢၤဘၣ် အဝဲမၤနၢၤပှၤ တကးခီန့ၣ် တၢ်အိၣ်တၢ်ဆိးန့ၣ် ပမ့ၢ်နၢၤတၢ် ပမ့ၢ်မၤနၢၤတၢ်ဒီး ပမၤနၢၤအီၤ အဝဲဒီး အမၤပှၤတနၢၤဘၣ် ပအိၣ်သ့ အိၣ်သ့အိၣ်မုာ် ကးခီန့ၣ် တၢ်ကိးမံၤကိးကးနီၤ တၢ်ဟူးတၢ်ဂဲၤ ประเพณีวัฒนธรรม တမံၤတမံၤတကးတကး လၢအဟဲ ပမ့ၢ်နၢ်ပၢၢ်အခီဖျိသ့ၣ်ညါအီၤ သ့ၣ်ညါလၢအခံ ချုးသ့ၣ်ညါတုၤစီ သ့ၣ်ညါချုးလၢအခံ သ့ၣ်ညါလၢပမၤ အဂၤ ပကကြီဆၢ တူၢ်လီၤကြီဆၢ ဒီးပအိၣ်သ့ အိၣ်သ့အိၣ်မုာ် အန့ၣ်ဒၣ်မၤသးဒ်န့ၣ် မၤသးဒ်န့ၣ်ကး အန့ၣ်တၢ်ကိးမံၤကိးကးလၢပတိၢ်နီၣ် ပသ့ၣ်ညါခီဖျိဘၣ်လၢတၢ်အိၣ်တၢ်ဆိးဒီးခဲအံၤ ဒီးဟ့ၣ်လၢပ ကတီၤတၢ် ကတီၤတၢ် တၢ်လၢအလီၤဘၣ်ကတီၤ ဟ့ၣ်လၢပအိၣ်မုာ်အိၣ်ခုၣ် လီၤဆီဝဲဒၣ်လၢတၢ်ဘူၣ်တၢ်ဘါတၢ်သိၣ်တၢ်သီ တၢ်ဒုးဂဲၤဒုးဘၣ်မ့မ့ၢ်ကဒီးဂဲၤဒုးဒံး ဂၤလူၤထဲတၢ်ဟဲသီ ဒီးဘၣ်ဘျီ လီၤနးလီၤကျံးက့ၤ ဒ်သိးလၢ တၢ်စူၢ်တၢ်နာ်လၢတၢ်အိၣ်ဘှံးအိၣ်သါ ပအိၣ်တ့ၢ်အိၣ်လါန့ၣ် ဒ်န့ၣ်ကီး လၢခံလၢပျၢၤတၢ်ဒီး ပှၤကညီတဲအိၣ်လါဒီးတမၤတၢ်နီတမံၤဧါ, ဒုး အိၣ်လၢဒၢးအိၣ်လၢလီၢ် တလဲၤတက့ၤ မ့မ့ၢ်တီၢ်ခဲန့ၣ် တပ့ၢ်လၢၤဘၣ်, အိၣ်တသ့ဘၣ်, အိၣ်ခိၣ်ဒိတသ့ဘၣ်, အိၣ်လၢဒၢးအိၣ်တသ့ဘၣ်, ဘၣ်လဲၤဘၣ်က့ၤ ဘၣ်ဖံးဘၣ်မၤ ပအိၣ်တ့ၢ်အိၣ်လါ လါစံးလါပှဲၤသ့ၣ်ညါလၢၤဘၣ်, အါတချုးလၢၤဘၣ် မူခိၣ်ကစူၤ လီၤဘၣ်ကူဘုဒီးကူ, လီၤဘၣ်ဖီၣ်ဘုဒီးဖီၣ်, လီၤဘၣ်မၤဒီးမၤကီၢ်ကးလီၤ. အိၣ်လါတချုးလၢအိၣ်လါ ဆံတချုးလၢလါ, ပှဲၤတချုးနီတစဲးလၢၤဘၣ်, တဒုးနီတမံၤလၢၤဘၣ်, ပှၤအီၣ်ဘၣ်ဘၣ်လီၤ တဲဝဲဒၣ်, ပှၤန့ၢ်ဘၣ် အန့ၣ်ဒီး အိၣ်ဒီးက့ၤအီၤ အိၣ်ဒီးက့ၤ, တဲန့ၣ်အတိၢ်ဘၣ်, အမၤသးဒ်န့ၣ်အိၣ်ဒီးက့ၤ, ဘၣ်နီၢ်နီၢ်တအၢ လါသ့လါပှဲၤပတဲအိၣ်ဒီးအိၣ်လီၤ, လီၤကဟးဂီၤဒၣ်ဝဲ ကဟးဂီၤဒၣ်ဝဲ, အန့ၣ်အိၣ်ဒီးတကးဒီးက့ၤ, တၢ်ဒုးမ့ၢ်ဒုးလီၤ နဲၣ်အိၣ်နဲၣ်, အန့ၣ်ခါဒီးတၢ်ယူးယီၣ်တၢ်ဖးကဲအိၣ်ဒီးတကးဒီးက့ၤ ပဝဲတၢ်ကိးမံၤကိးကးန့ၣ် ပတဲတၢ်ထံတၢ်တီတၢ်စူၤတၢ်ပိၤ ပဘၣ်ဖးကဲအီၤ, အကဖးကဲဘၣ်က့ၤ, တဖးကဲဒီးတဖးကဲဘၣ်က့ၤဘၣ်, မ့ၢ်လီၤနးလီၤကျံးဘၣ်ဘျီ ပီဘၣ်မး, နီၢ်ဘၣ်မး, တၢ်ထံထံကစၢ်ကီၢ်ကစၢ်တၢ် ကိးမံၤကိးကး အန့ၣ်ဒီး လီၤဆိကမိၣ်ဒီးတမံၤက့ၤ အန့ၣ်ဒီး တဲလၢပဟဲလၢဆိကမိၣ်စ့ၢ်ကီး ဆိကမိၣ်ကယၣ်တကွၢ်ကွၢ်ကန့ၣ်မး, မၤဒ်လဲၣ်ကလဲၣ် မၤစ့ပကိးလၢတီၢ်ခဲန့ၣ် ပကိးလၢ สิทธิส่วนบุคคล အိၣ်အါန့ၣ်, เสรีภาพ อิสระเสรี တၢ်မၢကီၢ်စၢ်ဒီးကွၢ်လၢ ပကမၤ ဘၣ်ဘျီမၤမ့ၢ်တဘၣ်နီတမံၤယဲန့ၣ် မၤတဘျီတဘၣ်နီတမံၤဘၣ် တဘၣ်နီတမံၤဘၣ်ဘျီအန့ၢ်ဘၣ်ဆၣ်န့ၣ် ပကိး ได้ใจ န့ၢ်ဘၣ်ဆၣ် တဘၣ်နီတမံၤ တဘၣ်နီတမံၤညါ အန့ၣ်ခါန့ၣ် အိၣ်ဒီးလၢပကဆိကမိၣ်တထံၣ်ဒီး ဆိကမိၣ်စၢၤလၢ်ဆၣ် တၢ်ဘၣ်မံဘၣ်စၢ်နီၤ လၢ ယတဲန့ၣ် အဂ့ၤကတီၤတဂ့ၤကတီၤ အန့ၣ်အကဲတၢ် ဆိမိၣ်ဆိကမိၣ်တဆိကမိၣ်ကယၢ် လၢတၢ်အိၣ်တၢ်ဆိးတၢ်ခဲကလီလီၤမ့ၢ်နီၤ ကမံၤကမံၤတကးတကး အန့ၣ်နီၤ ဒီး တၢ်လၢအပူၤကွံာ် လၢတၢ်တီၢ်ခဲအံၤ ဆူညါပၤဒီး ပကမၤဒီးဒ်လီၢ်အိၣ်ဒ်ဒီးဒ်လီၢ် ဆူညါပၤဒီးတၢ်ကဟးဆူအသးတံၢ်တံၢ်လီၤ. ဆူဖိကၠိလံၤကၠိ အကအိၣ်ဝဲဒ်လဲၣ် အကအိၣ်ဝဲဒ်လီၢ် ကမၤဝဲဒ်လဲၣ် ဆူညါလၢဘၣ် တၢ်ဟးဆူအသးခါအံၤ အကထံၣ်ဆူဖးဒဲးရၣ် တၢ်လၢကစဲးဘု လၢတၢ်ထုးဖှိၣ်န့ၣ် အကစှၤလီၤ စှၤလီၤတံၢ်တံၢ်လီၤ ဆူညါပၤ တၢ်လၢ အဂၤ နၢ်ပၢၢ်ခီဖျိ အိၣ်ဒီးတၢ်အဲၣ်တၢ်ကွံ လၢ အကဲလၢတၢ်ဂ့ၤတၢ်ဘၣ်န့ၣ်ဒီး ကစှၤလီၤ စှၤလီၤတံၢ်တံၢ် တုၤဝဲဒၣ်လၢ ဟီၣ်ခိၣ်ချၢကဘ့ၣ်ညါန့ၣ် အကကိၢ်ကဂီၤ ဟီၣ်ခိၣ်ချၢတဘ့ၣ်ညါန့ၣ် ကစံးဆၣ်ဖးဒဲး တၢ်ကမၤအၢဖးဒိၣ်အသး အဃိဒီးကလံၤကဟဲဖးဒိၣ်တၢ်ကမၤအၢသးဝံၤဒီး ကကဲထီၣ်န့ၣ် လၢပှၤကးဒီတဲဖးလီၤဝဲဒၣ် လၢခံလၢပျၢၤ ဒီးကဟဲတုၤတဲတဲန့ၣ် ဘၣ်ဃးလၢတၢ်အ့ၣ်လိာ်တိလိာ်တၢ် အဂၤ တဘၣ်ဂ့ၢ်ဘၣ်ကျိၤလၢၤဘၣ်န့ၣ် ဒီးခဲအံၤန့ၣ် နံၣ် 2064 2000 ဖးဖီစကွၢ် ဖးဖီဘျဲၣ်လံ ကၠီတဲဝဲဒၣ်လၢ ခံလၢပျၢၤလံ လၢတၢ်လၢနံၣ်လါ လၢတၢ်ဘူၣ်တၢ်ဘါလၢพระพุทธศาสนาန့ၣ် မ့ၢ်အိၣ် 8000 အကဟဲအိၣ် ประมาณ 8000 ဒီးခဲအံၤန့ၣ် 2008 ဖးဖီစကွၢ် ဖးဖီဘျဲၣ် တမ့ၢ်စကွၢ် ဖးဖီဘျဲၣ်လံ အါနဂ့ၤဖးဖီလံကဲ အိၣ်ဒံးဖးရၣ်ဒံးကဲ တမ့ၢ်တၢ်စှၤစှၤဒံးကဲဘၣ် ဒီး ဟးဆူအသးတမီၢ်အံၤ ဟးဆူအသးမီၢ် တၢ်ဘူၣ်တၢ်ဘါတၢ်ခဲအၢ ဒီးဟးဂူာ်ဟးဂီၤ တမ့ၢ်လၢအဟးဂူာ်ဟးဂီၤန့ၣ် တမ့ၢ်လၢတၢ်ဘူၣ်တၢ်ဘါန့ၣ် အိၣ်ဒၣ်ဝဲဒ်န့ၣ်လီၤ. မ့ၢ်ဒ်လၢပှၤကညီသူၣ်စး ကတုၤ ပှၤကညီသူၣ်စးလၢကအဲၣ် ကကတီၤ လၢတၢ်ဘူၣ်တၢ်ဘါတၢ်သိၣ်တၢ်သီစှၤလီၤ စှၤလီၤကၠီစုကၠီစု ဝံၤဒီးမၢလၢထံကီၢ်ကိၢ် ဝံၤဒီးတၢ်ကဟးဆူအသး တၢ်ကိၢ်တၢ်ဂီၤကခုထီၣ် အကတုၤဘျီကဲ ဘျီကဲ ဖးဖီစကွၢ်တမီၢ်အံၤန့ၣ် ဟးဃ့လံကဲ ဟးဃ့ တၢ်ဆံၣ်ဆူၣ်ဖးဒဲး လၢကဃၢၤ ဟဲနုာ် ဟဲနုာ်ဒီး ဟဲနုာ်စၢ်ဃီအဂၤန့ၣ် တၢ်တဲဖးလီၤတမံၤ တမံၤတကးတကးန့ၣ် ဂုၢ်ဖးဒိၣ်ဘျိးနုာ် လၢစံာ်လၢဃီဘျီဒီး တၢ်ကဟဲကီမံကၢ်ပီ ဟဲဖီဂုၢ်အခံန့ၣ် ကျဲဖးဒိၣ်နုာ်ဘျီဒီး တၢ်နုာ်ကီၢ်စၢ်ဖး အဃိဒီးကအီၣ်ပှၤကစူၣ်ပှၤတခဲန့ၣ် စူၣ်ပှၤကီမံကီၢ်စၢ်ဖးနီၤ စူၣ်ပှၤညါလီၤ စူၣ်အီၤပဂံၢ် စူၣ်အီၤပဂ့ၢ် စူၣ်အီၤပလုၢ် စူၣ်အီၤပလၢ် စူၣ်အီၤပ အဂၤပစံာ်ပဃီ တၢ်အိၣ်တၢ်ဆိး ကဲနုာ်ဆူအခီၣ်ပူၤက့ၤ ပကလီၤမၢ်ဘျီကဲဘျီကဲ လၢကတၢၢ်ဒီးလီၤမၢ်ဘျီဒီး ကစၢ်ဖးဒဲးရၣ် တခဲန့ၣ်အိၣ်ဒီးတၢ်အ့ၣ်လိာ် မ့ၢ်ကွၢ်ဒီးတၢ်ဂီၤမူ ကွၢ်ဒီးခးတၢ် ကွၢ်ဒီးတၢ်ကစီၣ်ဒီး အိၣ်ထဲတၢ်လိၣ်ကမၣ်ဘၣ်ဃးလၢ လၢစံာ်လၢထါခဲလၢာ် မ့ၢ်ကွၢ်ဒီးတၢ်ကစီၣ်မုၢ်ဆ့ၣ်ဂီၤဟါန့ၣ် တၢ်မၤဆံးမၤဆါလၢအသး, မၤအၢမၤသီလၢအသး, ခးလၢအသး, ဒုးလၢအသး, တၢ်ပှၤကူပှၤကညီဒ်သိးသိး, မနုၤဒ်သိးသိး, ဘၣ်ဘျီဒီး အီမူအီကၠီဘျီဒီး မၤသံက့ၤအမိၢ်အိၣ်, မၤသံက့ၤအပၢ်အိၣ်, မၤသံက့ၤအဖိအိၣ်, ပုၢ်အိၣ်, ဝဲၢ်အိၣ်, ကိးမံၤကိးကၠး, မၤသံဂိၢ်မီၢ်စ့ၢ်ကီးလၢအသးအိၣ်, အန့ၣ်တၢ်မၤစံးမၤဆါလၢအသး ပှၤကညီကူပှၤကညီအိၣ် ညီကီမၤနံၤလီၤ နကွၢ်ဒီးတၢ်ဆၢကတီၢ် တကွၢ်ဒီးအဂၤ တၢ်ကစီၣ် ကီမၤနံၤ ကကွၢ်ဒီးတၢ်ဆၢကတီၢ်န့ၣ် ကွၢ်ဒီးအဂၤတၢ်ကစီၣ်န့ၣ် အန့ၣ်ဒီးတမံၤန့ၣ် နဂၤန့ၣ် တၢ်ခီတနုာ်န့ၣ် မၤသးန့ၣ် နကွၢ်ဒီးတၢ်ဂီၤမူတိၢ်နီၣ်ဒီး တၢ်အီၣ်ဂုာ်လၢသးတၢ်ဒီး အီၣ်ဂုာ်လၢသး ပျိၢ်လၢသး စံလၢသး အီၣ်ဂုာ်လၢသးတၢ် ဟံးလၢသး ထီၣ်ဖီလၢသးတၢ် နကွၢ်ဒီးအခါန့ၣ် အိၣ်ကီမၤနံၤ တၢ်အီၣ်ဂုာ်လၢသးတၢ် ဟံးလၢသးတၢ်န့ၣ် အိၣ်ကီမၤနံၤ နကွၢ်ဒီးဂၤဒီးဂီၤမူတိၢ်နီၣ်ဧၢ, တၢ်အ့ၣ်လိာ်တိလိာ်လၢသးလၢတၢ်ဂဲၤမုၣ်တၢ်ဂဲၤခွါ တမ့ၢ်တၢ်ကကဘၣ်. ယတနံၤတနံၤ တဲာ်မုၣ်တဲာ်ဖးလၢဒၢလၢလီၢ်, မ့ၢ်ဝဲဒၣ်လၢတၢ်စူၢ်ဘၣ်တၢ်စးဘၣ်, တမ့ၢ်တၢ်အဲၣ်တၢ်ကွံဘၣ်, အကဲတၢ်စးဘၣ်. မ့မ့ၢ်လၢယိၤတဲ တမ့ၢ်ความรักဘၣ်, အကဲความใคร่, တၢ်စးဘၣ်တၢ်စးလီၤ, တၢ်တဘၣ်ဂံၢ်တဘၣ်ဂ့ၢ် လၢปัญหาสังคมรัฐ စးလီၤလၢသး စးဘၣ်လၢသး မ့ၢ်တအဲၣ်လၢသး တမ့ၢ်တၢ်အဲၣ်ဘၣ်. မုၢ်ဆ့ၣ်ဂီၤခါတဖိဒံဖိသၣ်ဒ်သိးလၢ အဂၤ ကၠၢ်တိၤကစၢ်ယွၤ ပုတ်ထထၣ်နၢ်တဲဆူညါပၤန့ၣ် ပှၤကညီန့ၣ် အသူၣ်သးမ့ၢ်တအိၣ်ဒီးတၢ်ဘူၣ်တၢ်ဘါတၢ်ဂံၢ်တၢ်ဂ့ၢ်လၢၤဘၣ်. ဒ်သိးအထံၣ်ဝဲ စ့ၣ်တထိၣ်ဒီးစ့ၣ်ဘၣ် တကဘၣ်တုၤလၢပူၤက့ၤပခိၣ်အကစၢ်ဒီး ဘၣ်ညါတဖံး ဘၣ်ညါတထါန့ၣ် စၢ်ညီခုၣ်ထီၣ်ခုၣ်လီၤ ယဲဒၣ်ဆူညါပၤန့ၣ် ဃုပှၤကညီန့ၣ် သးစၢ်မ့ၢ်တအိၣ်လၢတၢ်ဘူၣ်တၢ်ဘါတၢ်ဂံၢ်တၢ်ဂ့ၢ်လၢၤဘၣ်န့ၣ် ဆံကငီၢ်ဆံကငိ ဒီးအဲၣ်လၢသးကွံလၢသး ဂဲၤမုၣ်ဂဲၤခွါ အဖိအိၣ်လံၤအိၣ် အဆံးတနီၤဒံးဒီး တသ့ၣ်ညါလုၢ်ဖိလုၢ်လံၤဒီး ဖိအိၣ်လံၤဒၢလံ အတကခုၣ်ထီၣ်န့ၣ် တဲဖးဝဲလၢ အနံၣ် 2000 ဘျဲၣ်လံ တုၤလၢတီၢ်ခဲအံၤတုၤလံ ယိၤဒၣ်တဲအိၣ်ဒီးကဲ နူၢ်န့ၣ်မနီၤစၢ်တဖျၢၣ်ဒံး ဆီၣ်ဖိလံဒၣ် အန့ၣ်တုၤလံ တီၢ်ခဲအံၤ သ့ၣ်ညါလၢၤဘၣ် ပဘၣ်ဂံၢ်တဘၣ်ဂ့ၢ်လၢ ခုၣ်ထီၣ်ခုၣ်လီၤအဲၣ်လၢ တၢ် မၤ ကံနါကၠိလၢသး အန့ၣ် တုၤလံနီၤန့ၣ် မ့ၢ်န့ၣ် สิ่งข้อที่สาม ข้อที่สี่ တၢ်ကူၣ်လၢသးလီၤလၢသးန့ၣ် ရးဒီးက့ၤ ကွၢ်ဒီးတၢ်ကစီၣ်ဒီး တိၢ်နီၣ်ကီမးန့ၣ်က့ၤ ကူၣ်လၢသးလီၤလၢသး လၢကျိၣ်ဃိ စ့ဃိ လၢတၢ်ဖံးဃိ တၢ်မၤဃိ တဲဝဲဒၣ်သးကမၤတၢ်ဒ်န့ၣ် ဘၣ်ဂီၤစူၢ်နး အကူၣ်တၢ်လီၤဒီး ကူၣ်တၢ်န့ၣ် တၢ်ကူၣ်န့ၣ်ရၤအီၤတခဲအံၤ ကူၣ်လိၤလိၤ ဟဲကူၣ်နၤဒီးဂၤန့ၣ်အိၣ်, ကူၣ်နၤလၢ မ့ၢ် Face မ့ၢ် Line ပူၤန့ၣ်အိၣ်, ဘၣ်နီၢ်နီၢ်နး နးနါကၠိတၢ်တဂ့ၤ ဘၣ်ဂီၤဟဲကူၣ်နၤတုၤလၢဒၢလၢလီၢ် တၢ်ကူၣ်တၢ်လီၤတဲမုာ်တဲဂ့ၤနၤ, မၤမုာ်နၤတဘျီခံဘျီ, လိထူတၢ်စ့ပှဲၤန့ၣ်ပှဲၤန့ၣ်, နတ့ၢ်လီၤတစ့န့ၣ်, န့ၢ်က့ၤဆၢစ့ယၤ လၢတခိၣ်န့ၣ်မၤဝဲ ဘၣ်ဂၤမး, တၢ်မၤတစ့န့ၣ် န့ၢ်ဆၢစ့ညါဒီး, မၤဒီးဆၢစ့ဧါ, မၤဆၢစ့န့ၢ်ဒီးဃုစ့, မၤဝဲခံဘျီလီၤ သၢဘျီလီၤလီၤ, န့ၣ်ဘျီန့ၣ် တဲမၤဒီးကလီၤ, လၢတကလီၤန့ၢ်ဆၢကလီၤ, မၤတစ့န့ၢ်ဆၢစ့ မၤတကလီၤန့ၢ်ဆၢကလီၤ, ကၠီလီၤဂီၤတကလီၤစွဲ, လီၤမၢ်ဆွံ, ထိဂီၤဒီး တဂီၢ်လၢ အအိၣ်လဲၤတီ အိၣ်လဲၤပူလၢသ့ၣ်ညါလၢဘၣ်, န့ၢ်ဂၤတကလီၤ န့ၢ်ဂၤခံကလီၤ န့ၢ်ဂၤ ထဲဝဲ ကဆီၣ်ဝဲန့ၣ်ဒီးကလးဒီး, ဒ်န့ၣ်တၢ်ကူၣ်တၢ်လီၤဒ်န့ၣ် အိၣ်တိၢ်နီၣ်ဘှဲးဘှဲး, အန့ၣ်တၢ်တလိၤတတီလၢတၢ်ပိာ်တၢ်တဲတၢ်ကူၣ်တၢ်လီၤလၢအသး ကူၣ်လီၤသးလီၤလၢအသး, အန့ၣ်အိၣ်ရး, အိၣ်တကဘၣ်န့ၣ်, စ့ၢ်ကီးဟါ, တၢ်တခဲမၤလၢတၢ်ညီဒီး ဘၣ်လီၤတၢ်လုၢ်တၢ်ပှ့ၤမ့ၢ်တကွၢ်, မ့ၢ် အလၢအဘၣ်လၢအမ့ၢ်န့ၣ်အိၣ်က့ၤ ဘၣ်ကွၢ်မုၢ်နီၢ်က့ၤ, မ့ၢ်တၢ်လဲၣ်တၢ်ကါမၤတၢ်ညီဟဲတုၤဒၢဒၢဒၢ ဘၣ်မ့ၢ်ပယကူၣ်ဒီးပှၤအိၣ်ဒီးက့ၤ, ကိးမံၤကိးကၢ်အန့ၣ်ဒီးတမံၤ ခီတခီန့ၣ် ဒ်သိးန့ၣ် တၢ်မူၤတၢ်ကွဲၤ, ခုထီၣ်လၢခုလီၤလၢ မၤမူၤမၤကွဲၤ, မ့ၢ်ဖိမ့ၢ်လံၤမ့ၢ်တဘၣ်ဖိဒံဖိသၣ်ကၠီဘၣ် သးမံသးပှၢ်, တဘၣ် ဒ်သိးလၢခံလၢညါလၢၤဘၣ်, တၢ်မူၤတၢ်ကွဲအါဒီး မ့ၢ်အကဲတၢ်ဆိၣ်တၢ်ထုလၢခံလၢပျၢၤ လၢတၢ်မူၤတၢ်ကွဲယၤ လၢသ့ၣ်ညါအီၤ, ပှၤလၢအီၣ်မူၤအီၣ်ကွဲန့ၣ် တမ့ၢ်အတသ့ၣ်ညါဝဲ, သ့ၣ်ညါဝဲ, သ့ၣ်ညါဝဲလၢအတဂ့ၤဘၣ်, သ့ၣ်ညါဝဲဒၣ်လၢအဘျုးတအိၣ်ဘၣ်, မ့ၢ်ဒီး မၤ တၢ်ခါန့ၣ် အကဲတၢ်ဆိၣ်ဒီးဝဲဒ်န့ၣ်, အဘှါ, အကဲအဘှါဒီးဝဲဒ်န့ၣ်, မ့ၢ်နဂၤလၢအသးမ့ၢ်ဆူၣ်, ပှၤညါလၢအသးမ့ၢ်ဘၣ်, ဒီးထုသး တလဲၤလီၤလိာ်ကွဲဒီးအီၤဘၣ်, ဒီးပူၤဖျဲး, မ့ၢ်နဂၤမ့ၢ်သးမ့ၢ်စၢ်, မ့ၢ်တထုသးဘၣ်, ဒီးလဲၤလီၤ လီၤဒီးအပူၤဒီး လီၤနး လီၤကျံၤ လီၤဘၣ်, ထုထီၣ်က့ၤသးနး, ထုထီၣ်က့ၤသးတသ့ဘၣ်, ထုထီၣ်သးနး ထုထီၣ်သးတသ့ဘျီဒီး ကဲဝဲအကုၢ်, အကဲဝဲအကုၢ်, အကမၢအီၤနၤ, အကမၤနးနၤ, မၤနးကစၢ်, မၤနးပှၤလၢအိၣ်နၢခိၣ်နၢဃၢၤ ပှၤလၢဘူးတံၢ်, ပှၤလၢဒၢလၢလီၢ်, လီၤနးလီၤကျံၤလီၤက့ၤ အန့ၣ်တၢ်မူၤတၢ်ကွဲရး, လီၤကီလီၤခဲရး, လၢထံလၢကီၢ် လၢဇံၣ်လၢဃီတတီၤတတီၤ, အန့ၣ်မ့ၢ်ဝဲဒၣ်လၢကိးမံၤကိးကၢ်န့ၣ်အီၤ, မ့ၢ်ဝဲဒၣ်လၢပကိးလၢတၢ်ဂ့ၤတၢ်ဘၣ်, တၢ်ဂ့ၤတၢ်ဘၣ်မ့ၢ်တဲလၢ စိၤကၠီၣ်တဲၣ် ပကိးလၢ ศีลธรรม, ศีลธรรม မ့ၢ်တအိၣ်ဘၣ်န့ၣ် တၢ်လီၤကီတၢ်လီၤခဲ, တၢ်လီၤနးလီၤကျံၤမုၢ်နီၢ်လီၤ. တၢ်အိၣ်တၢ်ဆိးန့ၣ် ပဘၣ်လဲၤစကြဲးတၢ်ဂ့ၤတၢ်ဘၣ်ခါအံၤ, လီၤကီတၢ်ဘူၣ်တၢ်ဘါတၢ်သိၣ်တၢ်သီ, တၢ်ဂ့ၤတၢ်ဘၣ်, လဲၤစကြဲးစကြဲးဒီးအိၣ်သ့အိၣ်စံၣ်အိၣ်ထၢဒံးအီၤ, မ့ၢ်တလဲၤစကြဲးဘၣ်ခါန့ၣ် အါနးကျါလီၤ. တမ့ၢ်ကဲတၢ်မုာ်ဘၣ်, တမုာ်ဘၣ်. နကလူၤထဲတၢ်ညီတၢ် အမုာ်လၢတၢ်ဘ့ၣ်ခိၣ်, တၢ်မုာ်လၢသူၣ်လၢသးမ့ၢ်တအိၣ်ဘၣ်န့ၣ် အိၣ်နးအီၤ အိၣ်နးအိၣ်ကျံၤ, အိၣ်တမုာ်ဘၣ်. အတစံၣ်တထၢဘၣ်န့ၣ် ပကိး တၢ်တစံၣ်တထၢဘၣ်. တၢ်လၢအဂၤ အစံၣ်အထၢန့ၣ် ကီမညီဝဲဒၣ် ပကဘၣ်လဲၤစကြဲး စကြဲး အန့ၣ်တၢ်ကိးမံၤကိးကၢ်လၢအခုၣ်ထီၣ် လၢတၢ်အိၣ်တၢ်ဆိး လၢပတိၢ်နီၣ်ဘၣ်, လၢပတိၢ်ထံလီၤသးနီၣ်ဘၣ်, နီၣ်ဘၣ်, ကနၣ်က့ၤတၢ်သိၣ်တၢ်သီ အိၣ်ဒီးတၢ်ဘူၣ်တၢ်ဘါ ဃုဃၣ်, ဒီး ပနံၣ်ထီၣ်လါထီၣ်ဒ်သိးတၢ်ထုကဖၣ်န့ၣ် နံၣ်ထီၣ်လါထီၣ်မၤန့ၢ်အီၣ်ထီၣ်, ပမ့ၢ်အိၣ်ဒီးတၢ်ဂ့ၤတၢ်ဘၣ် အိၣ်ဒီးတၢ်ဘူၣ်တၢ်ဘါ အိၣ်ဒီးတၢ်သိၣ်တၢ်သီလၢအဂ့ၤလၢအဘၣ် ဒီးတၢ်ဂ့ၢ်တၢ်ဂ့ၤတၢ်လုၢ်တၢ်လၢ်န့ၣ် ပနံၣ်ထီၣ်လါထီၣ် အိၣ်သ့အိၣ်ဘၣ် အိၣ်မုာ်ထံမုာ်ကီၢ်ခုၣ်, တၢ်ခါန့ၣ်အမၤသးဒ်န့ၣ် ပမ့ၢ်တမၤဒ်န့ၣ်ဧါဒီး ဒ်သိးန့ၣ် ပှၤကညီန့ၣ် ပတဲ တၢ်ဘူၣ်တၢ်ဘါမ့ၢ်ရၤန့ၣ် ပှၤကညီနံၣ်ထီၣ်လါထီၣ်, တၢ်သိၣ်တၢ်သီတၢ်ဘူၣ်တၢ်ဘါတပီၢ်အိၣ်လၢသူၣ်လၢသးဒီး နံၣ်ဖုၣ်လါဖုၣ်, နံၣ်ဖုၣ်လါဖုၣ် နဝဲဒၣ်ဒ်န့ၣ်, အန့ၣ်တၢ်ဂ့ၤတၢ်ဘၣ်တၢ်လၢထုကၠူနဲၣ်ကျဲပှၤသိၣ်သီပှၤန့ၣ်အိၣ်ဒံးနီၤ ကူဘါအါကၠၢ် မ့ၢ်ဂ့ၤဂ့ၤတၢ်ခိၣ်တၢ်ဘူၣ်ခိၣ်တၢ်ဘါခိၣ် ထုကၠူနဲၣ်ကျဲပှၤအိၣ်ဒံးတမီၢ်အံၤ, အိၣ်ဒံးတမီၢ်အံၤဒီး တၢ်ဂ့ၤတၢ်မုာ်အိၣ်ဒံးတမီၢ်အံၤ ပမ့ၢ်တဲမၤဘူၣ်မၤဘါတၢ်လၢ ပှၤကညီန့ၣ် မၤဘူၣ်မၤဘါတၢ်လၢ အိၣ်ဒံးရၤကျါဒံး ခုၣ်ထီၣ်ခုၣ်လီၤဒံး, အိၣ်ဒံး, တုၤလၢတၢ်ဆၢကတီၢ်လၢပတဲမၤဘူၣ်တၢ်အီၤ ပှၤကညီဒီးတကွၢ်လၢတၢ်ဘူၣ်တၢ်ဘါလၢၤဘၣ်, တလဲၤမၤဘူၣ်တလဲၤမၤဘါလၢၤဘၣ်, တလဲၤဃိာ်တလဲၤဘၣ် တလဲၤတၢ်ဘူၣ်လီၢ်တၢ်ဘါလီၢ် တစူၢ်တနာ် အဂၤတၢ်ဘူၣ်ခိၣ်တၢ်ဘါခိၣ်တၢ်သိၣ်တၢ်သီလၢၤဘၣ် အနၤခါန့ၣ်အီၤ, မ့ၢ်တုၤလၢတၢ်ဆၢကတီၢ်တမီၢ်န့ၣ်ဘျီန့ၣ် တုၤလၢပကိးလၢ အဂၤ ထံကိၢ်ကီၢ်ကိၢ် စၢ်ဖးဒ့ၣ်မုၢ်နီၢ်လီၤ. အန့ၣ်တၢ်ကိးမံၤကိးကၠၢ်ကဟဲတုၤဝဲဒၣ်ဘျီကဲ ဘျီကဲ ဘျီမံၤဘျီမံၤ, အန့ၣ်လၢ တၢ်တဲစကံးတဲစကိးကၠၢ်န့ၣ်မ့ၢ် တိၢ်နီၣ်လီၤသး တနွံတနွံ တဂီၤတဂီၤ ဂီၤခီတပီၢ်ဟဲထီၣ် ဟဲထီၣ်တိၤတၢ်နီၣ်က့ဧါ, တခဲတၢ်ဂၢၢ်ထီၣ်ဒီးလံန့ၣ်န့ၣ် အီထီၣ်ဘၣ်ဘျီ ပအီထီၣ်လၢ 6 နၣ်ရံၣ်, မ့ၢ်တၢ်ဂီၤညါဒီးဘၣ် က ကလဲၤကးလၢ 5 နၣ်ရံၣ် တုၤလၢ 6 နၣ်ရံၣ်ဒီး ဟဲအီၣ်ထီၣ်, ဟဲတုၤအီၣ်ထီၣ်မုၢ်ဂီၤလၢ 4 နၣ်ရံၣ်တခီလံ, 4 နၣ်ရံၣ်တခီ, လၢတၢ်ဆၢကတီၢ်လၢ အစၢ်ဟ့ၣ်လီၤပတၢ်ဆၢကတီၢ် အိၣ်ဂီၤတနွံတနွံဃီလီၤက့ၤ, ဒီးတလဲၤတက့ၤနီၢ်ပူၤဘၣ်အိၣ်ဒီး အဂၤပၢၢ် အဂၤ ဟဲထုးထီၣ်ခီ, တပ့ၤအမါတပ့ၤ တကဲအမါတကဲ မ့ၢ်ပ့ၤပိာ်ခီက့ၤ အတၢ်ဆၢကတီၢ်အိၣ်ဒံးပမၤ 15 နၣ်ရံၣ်, 15 နၣ်ရံၣ် နဂၤလၢတၢ်မိၣ်တိဒိၣ်တိကၠိ တဲစကံၢ်တဲစကီး ဆိကမိၣ်ကယါစၢ ဟ့ၣ်လီၤတၢ် စးဂံၢ်ဘါဒ်လဲၣ်ကးဒ်လဲၣ်ခီ, တၢ်ဘိးဘၣ်သ့ၣ်ညါ, တဲသ့ၣ်ညါနၢ်ပၢၢ်လီၤစးဒီး မၤသးဒ်လီၤတၢ်အိၣ်တၢ်ဆိး, တၢ်ဖံးတၢ်မၤ, တမံၤတမံၤတစၢ်တစၢ်တတီတတီ တၢ်မၤသးဒ်လီၤ, ကလံၤစိးဂီၤ ဒီးတိဒိၣ်တိကၠိတဲစကံၢ်စကီးစ့နီၤ, ဆၢကတီၢ်ဂ့ၤ 15 နၣ်ရံၣ်ဒီး ပကတိဒိၣ်တိကၠိလီၤဂ့ၤစးလၢဘၢထိလီၤစး 089 955 0219, 089 955 0219 လၢတၢ်တနံၤညါအံၤမ့ၢ် လၢအစံလၢအထီ မ့ၢ်စီကၠးစဲကၠး ကနၣ်ဒီးကၠး မၤသးဒ်လဲၣ်တတီတဘၣ် ဘၣ်ဘျီဘျီဒီး တၢ်နးကၠးဟံးန့ၢ်ဝဲ, ဘၣ်နံၤနံၤတဟံးန့ၢ်ဝဲ, ဘၣ်ဘျီတၢ်ထံထၣ်အိၣ်ဒီးက့ၤ, ထံထၣ်လၢအဂၤမ့ၣ်အူအိၣ်, ထံထၣ်လၢ internet အိၣ်, ဒီးခဲန့ၣ် တၢ်သ့ တၢ်သ့တၢ်ညီ, ဘၣ်မံဘၣ်ကၠးဒီးအလီၢ်ကီလီၢ်ခဲ အိၣ်ဒီးက့ၤ, ကိးမံကိးကၠး လၢတၢ်ဆၢကတီၢ်မုၢ်ဂီၤခီတၢ်တဂီၤညါအံၤ 089 955 0219 စံလၢအထီဒ်လဲၣ်ကၠးလီၤ, မ့ၢ်ကၠးကလဲၤနီတကဲး, ပဝဲပတၢ်န့ၣ် ပတိတၢ်ဒီးခဲတၢ်န့ၣ် စလၢအကတုၤဒီးလၢ မုၢ်ဂၤဖါတံၢ် ပုၢ်ဝဲၢ်လၢကနၣ်ဝဲလၢအစံထီဒီး အတၢ်ကနီတကဲးအီၤ, နီတကဲး, အကနီၤပမၤ တနၣ်ထံဧါ ပမီၢ်န့ၣ်လီၤ အစံဒီးတနၣ်ထံကလီၤ, တနၣ်ထံ, လၢပတဲစ့ၢ်ကီးတၢ်ကၠးန့ၣ်မး, တၢ်ဆၢကတီၢ်တီၢ်ခဲဘၣ် ကိးမံကိးကၠးန့ၣ် ထိလၢစးဟဲကီးတစးလံနီၤ, န့ၣ် အတဲဒၣ်ဘၣ်အစဲးခီလၢန့ၣ်လံ, အနီတကဲး အနီတကဲး, တူၢ်လီၤခီဆၢ เจริญพร န့ၣ် မုၢ်ဂၤစဲးတနံၤညါနီၤ ဂ့ၤနီၤ, စဲးဂ့ၤနီၤ, တၢ်ခဲနအိၣ်လၢစိးဘၣ်, နမၤနဖိဘုဝံၤလံဧါ, ဘုဝံၤလံ ဖီဘုန့ၣ် ဘုခိၣ်တဘ့ၣ်န့ၣ် ယထိဖးတၢ်တၢ်, ယတဲဒ်မၤ မၤသီထီၣ်ယၤလၢ ဖဲလၢယထိဖးဘုတစုန့ၣ် ယခိးကညါဘုန့ၣ် လဲၣ် ယကၠီၤခဲလၢယဘၣ်လိၤလီၤခဲဝဲ, ဘၣ်လိၤလီၤနီၤ, မ့ၢ်ယအီၣ်ဘၣ်အီၣ်ဘၣ်ဒ်နီၤ, ဂ့ၤလံဂ့ၤလံ ဒ်န့ၣ်လီၤ, မၤစ့ဘၣ်နီၤ, တၢ်ဘျုး ဘၣ်မုာ်စၢ်ဖှံအိၣ် လၢပကညီနဃ့န့ၣ် မၤခိၣ်မၤခံန့ၣ် မၤကကလၢ မ့ၢ်ယၤ, မၤက့ၤလၢသူၣ်လၢသးခီ, မ့ၢ်, တၢ်ဘျုးအီၤန့ၣ် တၢ် ဘျုး, တၢ်ဘျုး, အန့ၣ်မုၢ်ဂၤလၢပဆံၣ်ခံနီၤ, မုၢ်ဂၤလၢပဆံၣ်ခံ ห้วยส้มป่อย ส้มป่อย สายต่อไปเนาะ มันก็สายติดละสาย มันก็ได้สายเนาะ လၢပဆံၣ်ခံ ကမၣ်ဂီၤ ကမၣ်ဟါ ကမၣ်ကီဘျီလီၤနီၤ, မ့ၢ်တိဒိၣ်တိကၠိကကွၢ် နၢ်ဟူကလုၢ်ဃ့ ထိဘၣ်ကနၣ်ကူဘါစၢ်ကိးဂၤကိးတီ 089 955 0219 လၢထးပာ်ခီဒီးမး အံၤလၢလၢ်ပာ်ခီ လၢလၢ်ပာ်ခီလၢ ကၠီၤတိပူၤဖဲလံ လၢကၠ့ဟဲ လၢလမ်းပူၤ လမ်းပၢင် ပှၤလီၤမးမး မုၢ်ကီၢ် ကဲဘုလၢသးတစဲးဒီး တခဲန့ၣ် ထိၣ်ကီး ပၢၤခီတစဲးဒီးလံနီၤ, เจริญพร တူၢ်လီၤခီဆၢ လီၤလဲၤပာ်လီၤဒီးလီၤအံၤ, မုၢ်တ့ကျိအီၤ မုၢ်တ့ကျိနၤ, ทุ่งหลวงနီၤ, အဝဲနံၤတိၢ်နီၣ်လဲၣ်, ပဝဲလဲၤညါ တသ့ၣ်ညါမ့ၢ်ယၤ တိၢ်နီၣ်ပတံၢ်တဂၤခံဂၤဟဲတိၢ်ဒိၣ်ဝဲ ကနၣ်မ့ၢ်ပထံၣ်တဲဝဲ, တဲဝဲ တမ့ၢ်တကါဘၣ် တသ့ၣ်ညါတီၢ်ခဲဘၣ်, တဂၤဂၤကးဘၢနါဒ့ကးဘၢထးခိၣ်ဘၣ်, တိၢ်လၢသးတပီၢ်န့ၣ်, တိၢ်ဒီးခီခါရါဒီး အန့ၣ်ခံလၢလာ် မ့ၢ်ကကစီၣ်မ့ၢ်အိၣ်ဒီး, တိၢ်နီၣ်လၢသးလၢခံဒီး, ဂ့ၤလံတၢ်လၢကျါလီၤ ဘၣ်မုာ်သးပ့ၤ စီၤလၢစဲးဒီး စဲး, အတူၢ်လီခီဆၢ, ကလၢပီ, ယမဲာ်ကထိကနၤအံၤကီး, အိ ဘၣ်စဲးတီၤ စဲးနီၤ, ฟังตลอด ฟังทุกคลื่นทุกสถานี ดีละ ดีละ อนุโมทนา สาธุ สาธุ ขอบคุณ อนุโมทนา เจริญพรเนาะ ในบ้านแสนต่อ တူၢ်လီခီဆၢ ဝဲစးတၢ် เจริญพร လၢ ဒဲးဒဲး လဲၤတီလီၤ မ့ၢ်အါယၤ စးဒံဒဲး စးဒံ အီ စးဒံဒဲး စးဒံ ဒဲး စးဒံဒဲး ဒ်လီၤ စးဒံဒဲးန့ၣ် လၢန့ၣ်ပၢ်န့ၣ် မူခိၣ်စူၤဒံးယၤ တစူၤလၢၤဘၣ် ဖးကၢ ဧၢ တစူၤလၢၤ ဂ့ၤလံ မၤဘုမၤဟုဝံၤလၢဆွဲလံယၤ ဒီးလၢဘုဆံးတအိၣ်တနီၤဒံးဖးကၢ အ ဘုဆံးအိၣ်ဒံးနီၤ ဘုဆံးအိၣ်တနီၤဒံးလၢဘုဃုန့ၣ်ဝံၤလၢဖးလံ အဘဲဘဲ မူခိၣ်စူၤလၢတၢ်ဂုာ်ခါလံ ကွၢ်နီၤ တၢ်ဘၣ်လၢကလၢာ်ကီး ဂၢၢ်ထီၣ်လံ ဂၢၢ်ထီၣ်လံ ပလီၢ်လီၤစူးစါကဲ မ့ၢ်ညီ ခဲအံၤန့ၣ် တၢ်စံးတၢ်တီၢ်ယဲအိၣ်တၢ်ဂၢၢ်လၢနမုၢ်စ့ၢ်ခံ တၢ်မုၢ်စ့ၢ်ခံတၢ်ဂၢၢ် ဂၢၢ်မး အန့ၣ်တဂၤလၢတစူၤလၢက့ၤယၤ တစူၤလၢက့ၤဘၣ်အီၤ ပမၤဘုဝံၤလၢကၢ်လံကၢ် အိၣ်ဒံးတနီၤဒံး အိၣ်ဒံးနီၤဒံး အကအိၣ်ဒံး အန့ၣ်ညါ ပကနၣ်နၢ်ဃံ ယကနီၣ်ဂၤန့ၣ် ကအိၣ်မ့ၢ်ဆၢကတီၢ်ဝဲနၤ တၢ်ဒိၣ်တိၢ်ကၠိဝဲပှၤဒ်န့ၣ် ပသ့ၣ်ညါဂၤတီၤဂၤတီၤအိၣ်လၢဖျီ ဂ့ၤလံလၢတၢ် ကီဒီးဝဲဒ်လဲၣ်တလီၢ်ဒီးလဲၤဟးက့ၤယၤ မ့ၢ်ညီ လၢတၢ်ဆၢကတီၢ်မ့ၢ်ဂ့ၤဒီးဘျီဒီး တၢ်ဘူၣ်တၢ်ဘါမ့ၢ်အိၣ်မ့ၢ်တုၤလၢတၢ် လဲၤဟးက့ၤလၢဟးလီၤ ဒီးပဝဲပကၠီဖိ ပဖိအကၠီခါ ကထံၣ် สุดท้าย မၤဆါခီန့ၣ်ယနီၤ တၢ်ဟးလီၤခီက့ၤဒီး မၤကထံၣ်အလီၤခီက့ၤဒီး မ့ၢ် နဘၣ်စ့ၢ်ကီး ဘူၣ်ဒိၣ်ဘါထီၣ်က့ၤ ဘူၣ်မုာ်သးဖှံက့ၤ မ့ၢ်မုာ်သးဖှံနီၤ တၢ်ဘျုးနီၤ မုၢ်ဂၤ ကၠီ ဝဲစးကၠီ တဘူၣ်တဘါ တၢ်တူၢ် န့ၣ်လၢစးဒံဒဲးနီၤ အတူၢ်လီၤခီဆၢ เจริญพร လဲၤပာ်လီၤ ဘၣ်ပဲခံ ဘၣ်ပဲခံဒီး ဘၣ်ပဲခံ ကၠီၣ်တိလၢကၠီၣ်တိန့ၣ်ညါဟဲရၣ် ပဲ ပဲခံ ဘၣ်ပဲခံလၢဟါခံ လၢခွံဘါစူရါတအိၣ်န့ၣ်နီၤ န့ၣ်ခွံဘါစူရါ ခွံဘါ လိာ်ပီၢ်ကီၢ်ခါန့ၣ်န့ၣ် သုဘၣ်ကီၢ်ဂၤ ကနၣ်ထီဘိ မုၢ်ဂၤ ကနၣ်ထီဘိကဧါ ကနၣ်ထီဘိလီၤ ကနၣ်ဒီးမုၢ်ဒီး နတဲဒၣ်လၢပှၤကညီကနၣ်ပှဲၤဒီး နၢ်ပှဲၤညီဒီးဘၣ်ဟ့ၣ်ပှၤတနွံတဆိကမိၣ်ဒီး ဂ့ၤလၢဝဲပှၤစ့ၢ်ကီး ဂ့ၤလံတဘၣ်နီတမံၤ ဒီးလၢန့ၣ် မၤဘုမၤဟုဝံၤလၢက့ကအိၣ်ဒီးနီၤဒံးကဧါ မၤဘုမၤဟုလၢလံ လၢလံနီၤ ဘၣ်ဆူၣ်ဘၣ်ဖျါက့ၤတၢ်လၢကဃၢၤကၢ်ဒီးဂၤ ဘၣ်မၤထီဘိဂၤ ပှၤဆူၣ်ဘၣ်ဖျါဘၣ်ပာ်ကီၢ်ဟ့ၣ်လီၤဒိၣ်ခိၣ်တထံၣ်ဝဲ ဒ်န့ၣ်ဒီး စဘၣ်ဒိၣ်ခိၣ်ဒီးနီၤ ပှၤတဲဆံးပှၤကညီတၢ် မၤန့ၢ်ဝံၤတဲ ကူကညးထီၣ် မၤန့ၢ်ဝံၤဒီး န့ၢ်ခါဝံၤမၤထီၣ်ဒီး န့ၢ်ခါအိၣ်ထီၣ်အိၣ်လူၤနံၤဧါ တၢ်မၤကၢ်နီၤ ပမၤတၢ်ကဲမူပမၤချံလီၤခံကဲ ဒ်န့ၣ်လီၤ မၤစ့လၢ လဲၤလၢဘီလဲၤလၢမုၢ် ဟဲလၢမုၢ်ဟဲလၢဘီဒီးမၤစ့နီၤ တၢ်အိၣ်တၢ်ဆိးဒ်န့ၣ် ဒ်န့ၣ်ဒီး မၤသးတၢ်အိၣ်ဘှံးသးခု ဖိသၣ်အိၣ်တဘျီညါယဲၢ် တဲမီနၤဒ်န့ၣ် စးလီက့ရး တၢ်စးလီရး တၢ်စးလီရး စးလီန့ၣ် မ့ၢ်စးလီရး လၢခံလၢပမၤဘုဝံနီၤ ပမၤဘုဝံဒီး လၢတၢ်ဆၢကတီၢ် အိၣ်ဘှံးအိၣ်စါ လၢတီၢ်ခဲ ဘုဝံမၤန့ၢ်ကၢ် မၤဝံန့ၢ်ကၢ်ဧၢ တန့ၢ်အိၣ်ဘှံးအိၣ်စါနီတခီလၢ မ့ၢ်ကၢ်ဒီးတၢ်လဲၤတၢ်ဝဲလၢထံလၢကီၢ်ဒ်န့ၣ်မးနီၤ လဲၤတၢ်ဝဲလၢထံလၢကီၢ်ဒ်န့ၣ်လီၤ. ယတၢ်တဲတၢ်ဘီၣ်တၢ်ဘီၣ် ယကနၣ်လီၤဂာ်ဘီၣ်နီတဘျီလၢ တဲမးဒ်န့ၣ် တနံၤညါဒ်ပတၢ် ပမၤဘုဝံ ပအိၣ်ဘှံးအိၣ်စါပတၢ်မံ ယဘီၣ်ဝံချုးလီၤဘျီ ချုးလၢၤဘၣ် တၢ်အိၣ်ရးစုကဝဲၤခီၣ်ကဝဲၤ တမံဘၣ်ပှ့ၤ တမံဘၣ်မုာ်အီၤ တၢ်ဆူအီၤရၢ ပဘၣ်ဆူအီၤ တၢ်ရးန့ၣ်နီၤ လၢခံလၢညါတဘၣ်ဆူအီၤတၢ်ရးန့ၣ်လၢခံ တၢ်ဘျုးဖးလီၤမုၢ်ဂၤဧၢ ပမုၢ်ဆါဖှံအီၤ สาธุ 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 လၢခွန်ပဲနီၤ ခွန်ပဲ สายว่างလံနီၤ สายว่างလၢနၢ เหลือเวลา 5 นาที တူၢ်လီၤခီဆၢ เจริญพร န့ၣ်လၢဒ်ဧါ ပီလဲၤပာ်လီၤအိၣ်ဖဲလဲၣ် လၢ ဟိမ့ၢ်ဒုး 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 မၤသးဒ်လဲၣ် တခဲ အံၤ တခဲအံၤ ဘၣ်ယဲၢ်ပမၤဘုမၤဘုက့ၤဆူၣ်ဖးဖုက့ၤ မူခိၣ်တစူလၢကက့ၤပနၢ်နီၤ မူခိၣ်အံၤ ယီၤထီၣ်ဘျုးလၢန့ၣ် ယီၤထီၣ်လံ တၢ်ဘၣ်လၢယီၤထီၣ်လံ တခဲန့ၣ်ကလီၤလၢ ကၠီၣ်တဲာ်လၢလၢ်ခီပၤ မ့ၢ်လီၤလၢ်ခီပၤ ထးခီပၤ တအိၣ်လၢၤဧါ တၢ်ဂီၤခီတၢ်ဂၢၢ်ရံၣ်ရံၣ်လံ လၢမဟါန့ၣ်ခါန့ၣ်စူၤဒံး တခဲန့ၣ်ဘၣ်လၢ တခဲလၢနီပှဲၤလံဒီး တုၤလၢလၢနီပှဲၤလၢပျုၤဘျီ တၢ်ဘၣ်စူၤလၢကက့ၤဘၣ်နီၤ မုၢ်ဆူၣ်မုၢ်ဆါမၤဘဲဘဲ မ့ၢ်အူလီၤဖံးဧါ ယကနၣ်က့ၤလၢ မုၢ်လၢဆၣ် အဂၤဒ် မုၢ်ဖီမ့ၢ်မ့ၢ်ကဲမ့ၢ်အူန့ၣ် မုၢ်ထီၣ်လီၤသးသ့ဒံး ဆါဖးအဂ့ၤလံ ဝဲ လၢနီၢ်ခန့ၣ် ပဆဲတသံ မ့ၢ်သံယၤန့ၣ်အိၣ်နီၤ ဆဲထုးထုးလဲၣ် ဆဲထုးထုးလီၤ မ်ဒီး တၢ်ပတၢ်ဘူးရိဘါန့ၣ် အိၣ်ဒ်ဃိၣ်တလဲၣ်န့ၣ် ရိဘါန့ၣ် လၢညါန့ၣ် တဲဝဲဒၣ် မၢပလဲၤဆဲထဲရိဘါ တဲဝဲဒၣ် တၢ်ကမၤသးဒ်အံၤဒ်အံၤ တၢ် အတၢ်တလီၤတံၢ်ဒံးအီၤမး မ့ၢ်တီၢ်ခဲဘျီဒီး လဲၤဆဲဝဲလၢအတုၤလၢအစံာ်ဃီ တစံာ်တစံာ်တစံာ် မ်လဲၤဆဲဝဲထုးထုးလီၤ မ့ၢ်ဆဲဝဲ အါလၢတၢ် ကလုာ်ခီကၢ်န့ၣ် အိၣ်ဒံးအိၣ်တနီၤဒံး လၢန့ၣ်ပာ်ဆဲလံယၤ အန့ၣ်ယၤတကးခီန့ၣ် တစံာ်တစံာ်န့ၣ် အါလၢအိၣ်လၢအဘျဲၣ်ကီးတီၤကဲလီၤ တၢ်ကၠိတၢ်ဆါခါန့ၣ် အကမၤကစၢ်ဒ်သိးလၢအကဲအဂၤ တၢ်ကဘုး တၢ်ပကီတၢ်ဘၣ်ကမုာ်ဖးဒိၣ်ကန့ၣ်ကလီၤလီၤ တလီၤပျံၤရၣ်လဲၣ်ဘၣ် မ့ၢ်လီၤပျံၤတခါလၢအကဲဘုလၢသးညီကန့ၣ်လီၤ ပလီၤမုၢ်နီၤ မ့ၢ်မ့ၢ်ပလီၤ တပလီၤမုၢ်နီၤ မ့ၢ်ဘၣ် ပကီဖှံစလၢ်ဒီးဘၣ်ဒီး တဘၣ်သးအုးကက့ၤဘၣ်ဒီး အိၣ်ကတီၤလီၤအသးဒီး အဘျါက့ၤ အဘျါက့ၤ တမ့ၢ်လၢကလီၤအုးဘၣ်ကဘၣ်ကသံဘၣ်ကဘၣ် နကဘၣ်လဲၤကသံတမ့ၢ်ဘၣ် တမ့ၢ်ဘၣ် ပဘၣ်ရၣ်ဘျါက့ၤရၣ်လၢမ့ၢ်ခံန့ၣ် ဘၣ်လီၤဘၣ်တစံာ်ခံစံာ်က့ၤဒီး လီၤမၤက့ၤလၢဆွဲဘျါလၢဆွဲလံက့ၤ မ့ၢ်ဒီးပလီၢ်တခါန့ၣ် မ့ၢ်တဘၣ်တဂ့ၤကတၢၢ်ထူၣ် ဒ်န့ၣ်လီၤလီၤ ဘၣ်ဒီးဘျါက့ၤ မ့ၢ်ဒီး အကနၣ်လၢပှၤကညီလၢအဂံၢ်ဘါစၢ်ထူၣ်န့ၣ်ဒီး အမ့ၢ်ဘၣ်ဒီး အတၢ်ဖးနးက့ၤ အိၣ်န့ၣ်ဒ်န့ၣ်လီၤက့ၤလီၤ န့ၣ်လီၤ အိၣ်တနီၤဒ်က့ၤ တလၢာ်ဒ်က့ၤဘၣ် တၢ်ဘျုးတၢ်ဖှိၣ် ဘၣ်မုာ်သးဖှံအိၣ်ဆူၣ်အိၣ်ချ့ ဆၢတၢ်စုဆူၣ်လၢမုၢ်ဂၤဖါတံၢ် ဖံဖုပုၢ်ဝဲၢ်လၢမ့ၢ်မၤဒုးအကီၢ်ဒံကီၢ်ဂၤနီၤ ကဲတၢ်ဘျုးကျါလီၤ အန့ၣ်ဖါတံၢ်လၢမ့ၢ်မၤဒုးအီၤ လၢဝ့ၢ်ပၢ်ပၢ် ကၠ့ဟဲ တိထဲအိၣ်ဂီၢ်တဂၤ လၢလၢပူၤမး လၢပူၤန့ၣ် တဟဲနီတဂၤဘၣ် လၢပူၤတၢ်နံၣ်ညါ တၢ်ဂီၤညါ မ့ၢ်တိၢ်ဟူးကၠါ မ့ၢ် အဖၢလံဧါ ဖးဘၣ်ခိၣ်န့ၣ် ဖးဘၣ်ခိၣ်န့ၣ် ဘုတဝံၤဒံးက့ၤအကါ ဖးဘၣ်ခိၣ်န့ၣ် ဖးဘၣ်ခိၣ်လီၤမူလီၤမၢ်လီၤ မ့ၢ် အကုနၢ်ဝဲရၣ်ကၠိ နၢ်ဝဲရၣ်မ့ၢ်ဒီး လၢကတိၤဒိၣ်တိၤကၠိထိပှၤတပီ ညီဒီက့ဘၣ်န့ၣ် အိၣ်ဒီးပသးပှၢ်န့ၣ် သးပှၢ်ဘၣ်ဘျီ ထိဝဲတပီၣ်စ့ၣ်ဧါ ဖိလံၤမ့ၢ်တအိၣ်ဘူးဧါဒီး တညီဒီက့ဘၣ်နီၤ. မ့ၢ်ကဒီးတၢ်ဆၢကတီၢ်လၢဒီက့ ဘၣ်လီၢ်တီဒီက့ ဒီးတၢ်ဆၢကတီၢ်လၢမုၢ်ဆါနံၤညါအံၤနီၤ เวลาก็หมด หมดเวลา နီၤ တၢ်ဆၢကတီၢ်လၢတၢ်တနံၤညါအံၤ စ့ဘျုးစ့ဖှိၣ် မုၢ်ဂၤပၢ်တံၢ်ဖံဖုပုၢ်ဝဲၢ်လၢလာ်လၢထါ ကိးဒံကိးဂၤလၢကနၣ်ဒီးတၢ်စီၣ်တၢ်ဆှီ ကနၣ်ဒီးတၢ်စိၤတၢ်စီလၢမုၢ်ဂီၤခီတၢ်ဂီၤညါအံၤနီၤ เวลา ตอนนี้ก็เหลือเวลา 1 นาที เวลาถือว่าเวลาหมดละเนาะ พอสมควรแก่เวลา ဟ့ၣ်လၢကိးလၢဂၤနီၤ တၢ်ဖံးတၢ်မၤတၢ်အိၣ်တၢ်ဆိး တၢ်ဟူးတၢ်ဂဲၤကိးမံၤကိးကၢ် ဆိမိၣ်ဆိကမိၣ်တၢ်ဖံးတၢ်မၤတၢ်လၢအဂ့ၤလၢအဘၣ် ဟ့ၣ်လၢတၢ်ဂ့ၤတၢ်ဘၣ်တၢ်ဘူၣ်တၢ်ဘါအံးဆွဲကွၢ်ဆွဲ ပုၢ်ဝဲၢ်မုၢ်ဂၤပၢ်တံၢ်ဖံဖုလၢပဒိကနၣ်ဒီးတၢ်ဖိကိးဒံကိးဂၤကိးစံၣ်ကိးဃီ ဘ့ၣ်မုၢ်ဆါဖှံအိၣ်ဆူၣ်အိၣ်ချ့ ကိးဒံကိးဂၤနီၤ ဒီးပၢဒီး แถมท้าย สุดท้าย နီၤ တုၤလီၤခီဆၢကတၢၢ် လီၤ အိၣ်ဖျီၣ် အိၣ်ဖျီၣ် ကနၣ်ကမၣ်ဂီၤ ကနၣ်ကမၣ်ဂီၤ အိၣ်လဲၤတလီၢ် အိၣ်လၢမ့ၣ်ပိၢ်လီၤ. ท่านกำลังติดตามรับฟัง สถานีวิทยุกระจายเสียงพระพุทธศาสนาแห่งชาติ